တၢတတီၤန့ၣ် ဖးဖဲလံာ် 1 ကရံၣ်သူး 10, 13 န့ၣ် မ့ၢ်ဝဲဒၣ်စီၤပီလူးအနီၢ်ကစၢ်ဒၣ်ဝဲ အဝဲဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် ပှၤကရံၣ်သူးဖိ ဒီးမ့ၢ်စ့ၢ်ကီးလံာ်စီဆှံတဆၢလၢ ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်မၤစၢၤ, ပာ်ဖျါထီၣ်ဝဲဒၣ်ကစၢ်ယွၤဒုးအိၣ်ထီၣ်ဝဲဒၣ်ကျဲ လၢပကထူၣ်ဖျဲးကွံာ်လၢတၢ်လ့ပစီလၢအဟဲဘၣ်ပှၤသ့ၣ်တဖၣ်န့ၣ်လီၤ. တၢ်လ့ပစီလၢပဘၣ်အီၤသ့ၣ်တဖၣ်န့ၣ် တမ့ၢ်ဝဲဒၣ်ကစၢ်ယွၤဒုးအိၣ်ထီၣ်ဘၣ်. မ့ၢ်ဝဲဒၣ်မုၣ်ကီၤလံၢ်ဒုးအိၣ်ထီၣ်ဝဲ, အဃိသတးဒီးကစၢ်ယွၤဒုးအိၣ်ထီၣ်ဝဲဒၣ်ကျဲလၢ ကဘၣ်ထူၣ်ဖျဲးကွံာ်အီၤန့ၣ်လီၤ. ကစၢ်ယွၤတအဲၣ်ဒိးမၢပလီၢ်ဃံၤလၢ တၢ်လ့ပစီအပူၤနီတဂၤဘၣ်. ထံထီၣ်တတီၤ လၢလံာ်ရိမ့ၤ 12:21 လၢပဖးထီၣ်တ့ၢ်မုၢ်ကၢၢ်န့ၣ် မ့ၢ်စ့ၢ်ကီးဝဲဒၣ်စီၤပီလူးအနီၢ်ကစၢ်ဖဲ AD 50 အတီၢ်ပူၤဖဲန့ၣ် အဝဲအိၣ်လၢကရံၣ်သူးအဆၢကတီၢ်ဖဲန့ၣ်န့ၣ် အဝဲကွဲးဒိၣ်က့ၤဝဲဒၣ်, ကွဲးဒိၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ပသုတဒိဘၣ်တၢ်အၢမၤနၢၤပှၤတဂ့ၤ. မ့မ့ၢ်တခီန့ၣ် ပကဘၣ်မၤနၢၤကွံာ်ဝဲဒၣ်တၢ်အၢလၢတၢ်ဂ့ၢ်အဃိန့ၣ်လီၤ. ဒီးပမ့ၢ်ဘၣ်ကွၢ်ကဒါက့ၤလံာ်စီဆှံ ခံတီၤအံၤအဖီခိၣ်န့ၣ် ယနီၢ်ကစၢ်ဒၣ်ဝဲ ယအဲၣ်ဒိးပာ်လီၤတၢ်ဂ့ၢ်ယိယိဖိတထံၣ် လၢအမ့ၢ်ဝဲဒၣ် မၤနၢၤတၢ်လ့ပစီဒီးတၢ်အၢတၢ်သီ, မၤနၢၤတၢ်လ့ပစီဒီးတၢ်အၢတၢ်သီ, တၢ်ကတိၤလၢညါတစဲးလီၤ. ဒ်လံာ်စီဆှံအတၢ်ပာ်ဖျါအသိးန့ၣ် တဲဝဲဒၣ်ပကဘၣ်မၤနၢၤကွံာ်ဝဲဒၣ် တၢ်အၢတၢ်သီသ့ၣ်တဖၣ်, တၢ်လ့ပစီသ့ၣ်တဖၣ် လၢတၢ်ဂ့ၢ်တခီပၤန့ၣ်လီၤ. ဒီးပမ့ၢ်ဘၣ်ကွၢ်ကဒါက့ၤ ပတၢ်အိၣ်မူပူၤတနံၤဘၣ်တနံၤ ပအိၣ်မူပလဲၤခီဖျိန့ၣ် တၢ်အၢကဘၣ်ပှၤတဘျုးဘျီညါ အါစုအါဘျီ, တၢ်လ့ပစီကဘၣ်ပှၤအါစုအါဘျီလီၤ. ဒီးတဘျီဘျီန့ၣ် ပကမၤနၢၤကွံာ်အီၤ လၢကစၢ်ယွၤအဂံၢ်အဘါ လၢကစၢ်ယွၤအကလုၢ်ကထါ, တဘျီဘျီအဝဲကမၤနၢၤကွံာ်ပှၤခီဖျိလၢ ပညိကွံာ်ဝဲဒၣ်ကစၢ်ယွၤအကလုၢ်ကထါ အဃိသတးန့ၣ်လီၤ. ဒီးပမ့ၢ်ဘၣ်ကွၢ်ကဒါက့ၤ ပမ့ၢ်ဘၣ်ဆိကမိၣ်ထံထံဆးဆးက့ၤ တၢ်အၢတၢ်သီတခါလၢနကမၤနၢၤကွံာ်အီၤလၢတၢ်ဂ့ၢ်လၢ တမ့ၢ်စ့ၢ်ကီးတၢ်အညီလၢပဂီၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. အပူၤကွံာ် 2 နွံ, 2 နွံဘျဲၣ်ဘျဲၣ် ယမဲာ်တူာ်ခါန့ၣ် အဝဲဟူနီၤ, အဝဲဟူဆဲးထူညါတိၢ်တိၢ်တိၢ်ဒီး ယတဲယမါယဲဒီး ယမဲာ်တူာ်တခါ ယထူညါဆူၣ်မးလဲၣ်ဒီး မ့ၢ်ကထံၣ်ဘၣ်ဒီးမနုၤလဲၣ်, မ့ၢ်ကနၢ်ဟူဘၣ်ဒီးမနုၤလဲၣ်, ဒီးတယံာ်ဘၣ်ဒီးလၢ ဟါခီလီၤန့ၣ် Messenger လၢ လံာ်စီဆှံကၠိ ဘၣ်ဃးလၢဖျိကၠိလံာ်စီဆှံကၠိအ Messenger န့ၣ် ယကွၢ်လီၤဒီး သရၣ်မုၣ်တဂၤ share လီၤဝဲဒၣ်, သရၣ်မုၣ်တဂၤလဲၤလၢ အံၣ်စရ့လးန့ၣ် အဝဲန့ၣ် ပတဲမးလၢ အဝဲလဲၤကတုၤအဟးဝဲန့ၣ်နီၤ တၢ်ကဲထီၣ်အသးလၢအံၣ်စရ့လးဒီး ကဘီယူၤဟ့ၣ်ထီၣ်တၢ်ကစီၣ်လၢ ကဘီယူၤပူၤတဲဝဲဒၣ် ကဘီယူၤကၠီၣ်လီၤမ့ၢ်တသ့ဘၣ်န့ၣ် ကဘီယူၤန့ၣ် ကက့ၤဃာ်ကဒါက့ၤဒီး ကက့ၤကၠီၣ်လီၤလၢကီၢ်တဘ့ၣ်ဘ့ၣ်လီၤ. ဘၣ်ဆၣ်န့ၣ် ကဆဲးလဲၤဒံးဝဲ လိၣ်ဒံးအမံးနံး 30 ဒံး, ဒီးအဝဲဒၣ်လဲၤလီၤ. လဲၤလဲၤတချုးလၢ ကကၠီၣ်လီၤလီၤ, ကကၠီၣ်လီၤလီၤန့ၣ် ကဘီယူၤတၢ်ကစီၣ်တဲဒၣ် ကၠီၣ်လီၤသ့ဒံးလီၤ. အဃိသတးအဝဲသ့ၣ်ကၠီၣ်လီၤဝဲ, အဝဲလဲၤတၢ်န့ၣ်ပှၤဂၤ 20 ဘျဲၣ်နီၤ, တဘၣ်ဃးဝဲဒၣ်လၢ ပကီၢ် KBC USA အတၢ်ကရၢကရိဘၣ်နီၤ, ဒီးလဲၤဝဲဒၣ်လၢတၢ်ကရၢကရိတခါ လၢ တၢ်အိၣ်ဖှိၣ်အခၢၣ်သးမ့တမ့ၢ်အတၢ်တမံၤမံၤလီၤ. ဒီးအဝဲသ့ၣ်ကၠီၣ်လီၤဝံၤဖဲန့ၣ်န့ၣ် တၢ်ကစီၣ်ဟဲလၢအတဂ့ၤဘၣ်အဃိသတးန့ၣ် အဝဲသ့ၣ်ဘၣ်ဒီထီၣ်ကါန့ၣ် အမံးနံး 30 န့ၣ် ကဘၣ်လဲၤလၢ hotel ဖဲန့ၣ်န့ၣ် ကဘၣ်လဲၤဒီး Telwest နီၤ ဝ့ၢ်တဖျၢၣ်န့ၣ် လဲၤအိၣ်ဝဲဒၣ်ဖဲန့ၣ်န့ၣ် တၢ်ပိာ်ထီၣ်ဝဲနီၤ, တၢ်ပိာ်ထီၣ်ဒီးတၢ် ပတဲမးလၢတၢ်ကဲထီၣ်အသးတုၤကလးအဃိသတးန့ၣ် ကဲထီၣ်က့ၤလၢအဝဲသ့ၣ်အဂီၢ် အတၢ်မုၢ်လၢ်လၢကလဲၤထံၣ်ဘၣ်ဝဲဒၣ် ယရူၤၡလ့ၣ်မ့ၢ် ကထံၣ်ဘၣ်ဝဲဒၣ်တၢ်လီၢ်လၢကစၢ်ခရံာ်ဟးဆူၣ် တၢ်သးခုကစီၣ်မ့ၢ် ကစၢ်ခရံာ်ဒိးဘျၢထံအလီၢ်မ့ၢ် အဝဲသ့ၣ်ဆၢထံၣ်ဝဲအလီၢ်န့ၣ် ကဲထီၣ်က့ၤလၢ ထံၣ်ဝဲဒၣ်တသ့လၢၤဘၣ်, ခီဖျိလၢတၢ်ကဲထီၣ်အသးလၢ တၢ်တပာ်သူၣ်ပာ်သးအပူၤဘၣ်. ဝံၤအလီၢ်ခံမုၢ်ဝါထီၣ်ဒီး ပကွၢ်လီၤပအိၣ်ဒုးပထံၣ်လီၤ. တၢ်ကဲထီၣ်သးလီၤ, နးခါယၤခါလီၤ. အဃိသတးန့ၣ် ယအဲၣ်ဒိးတဲစံးဒၣ်န့ၣ် တၢ်လၢတၢ်အၢတခါန့ၣ် ဟဲဘၣ်နၤလံန့ၣ် နကက့ၤမၤဆၢက့ၤလၢတၢ်ဂ့ၢ်အဂီၢ်န့ၣ် တဘျီတခီၣ်န့ၣ် ကဲထီၣ်တၢ်ကီလၢပဂီၢ်အိၣ်ဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်ဂ့ၤပှၤအံၣ်စရ့လးဖိသ့ၣ်တဖၣ် ခီဖျိလၢ ပှၤဖၤလံးစတၢၣ် တပာ်သူၣ်ပာ်သးပူၤ ပှၤဖလံးစတၢၣ် ပၤလံးစတၢၣ်ဟဲခးအီၤအဃိသတးန့ၣ် လၢဝ့ၢ်ပူၤအဃိသတးန့ၣ် ကဲထီၣ်က့ၤတၢ်ဟးမုၢ်ဟးဂီၤ တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးအိၣ်အဃိသတးန့ၣ် အဝဲသ့ၣ်န့ၣ် အသးတမုာ်ဘၣ်, အသးတမုာ်ဘၣ်န့ၣ် အသးန့ၣ်ကကိၢ်လူက့ၤနီၤ, ပတဲလၢပကျိာ်ပကျါန့ၣ်, အဃိသတးန့ၣ် က့ၤခါဆၢကဒါက့ၤဒီး က့ၤခါဆၢကဒါက့ၤဝဲဒၣ်နီၤ. အဃိသတးန့ၣ် လၢ Palestine စ့ၢ်ကီးန့ၣ် တူၢ်ဘၣ်တၢ်ဒိၣ်ဒိၣ်မုၢ်မုၢ်, အဃိသတးန့ၣ် အဝဲသ့ၣ်အသးထီၣ်ဒီးအသးတမုာ်စ့ၢ်ကီးဘၣ်. အဃိသတးဒီးတၢ်အၢဒီးတၢ်အၢ ပမ့ၢ်မၤဆၢကဒါက့ၤန့ၣ် ကဲထီၣ်က့ၤလၢတၢ်ထီဒုၣ်ထီဒါဖးဒိၣ်တမံၤလီၤ. ဖဲန့ၣ်ကီၢ်အဘ့ၣ် 10 ဖျၢၣ်ဃၣ်ဃၣ်န့ၣ် အိၣ်ဃူဝဲဒၣ် Palestine, ဒီးဖဲန့ၣ်အဘ့ၣ် 10 ဃၣ်ဃၣ်န့ၣ် အိၣ်ဃူဝဲဒၣ်အံၣ်စရ့လး. တၢ်အံၤခါန့ၣ် က ready လီၤ, နမ့ၢ်မၤန့ၣ် ပကမၤလီၤ. အဃိသတးန့ၣ် တၢ်ခံဒုအံၤအိၣ်ဃူလိာ်သး မ့ၢ်မၤနီၢ်ကီၢ်ဒီး ပဆိကမိၣ်ဒီး ပဝဲသ့ၣ်ပဂီၢ်ဒီး ကကဲထီၣ်တၢ်ကီတၢ်ခဲလီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ် ဆၢကတီၢ်တခါလၢပကဘၣ်သူဘူးက့ၤပသးလၢ ကစၢ်ယွၤအခီၣ်ထံးန့ၣ်လီၤ. ပသုတအိၣ်မံခံအိၣ်မံသပ့ၤတဂ့ၤ. လံာ်စီဆှံစ့ၢ်ကီးပာ်ဖျါထီၣ်ဝဲဒၣ်လၢ မုၢ်နံၤအဝဲန့ၣ်န့ၣ် မ့ၢ်ထဲအအၢအသီလီၤနီၤ. အဃိသတးန့ၣ် ပကဘၣ်အိၣ်စီၤမဲာ်စီၤနါနီၤ, တၢ်ဆၢကတီၢ်ဒုး အၢထီၣ်အၢထီၣ်ရူၤရူၤလီၤ. ဘၣ်ဆၣ်န့ၣ် ပကဘၣ်သန့ၤပသးလၢကစၢ်ယွၤ, ဒီးပကဘၣ်မၤနၢၤကွံာ် တၢ်အၢလၢတၢ်ဂ့ၤန့ၣ်လီၤ. ဒီးလၢပမ့ၢ်တဲလၢ မၤနၢၤကွံာ်တၢ်လ့ပစီတၢ်အၢတၢ်သီန့ၣ် တဘျီတခီၣ်ပကထံၣ်ထဲဒၣ်ပှၤသးစၢ်, ဘၣ်ဆၣ်န့ၣ်တမ့ၢ်ဘၣ်. ပဝဲဒၣ်ကိးဂၤဒဲး ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး, လံာ်စီဆှံတဲဝဲဒၣ် တၢ်လ့ပစီလၢအစူၢ်ကဲၤစိလၢသုဒိတကဲဘၣ်န့ၣ် တဒုးဒိဘၣ်သုဘၣ်. တၢ်လ့ပစီလၢအဘၣ်ပှၤခဲအံၤန့ၣ် မ့ၢ်ဒၣ်လၢပတဲမးလၢအဆံးဒံးလီၤ. တၢ်လ့ပစီလၢအဒိၣ်လၢပတူၢ်တကဲဘၣ်န့ၣ် ကစၢ်ခရံာ်ဒိဘၣ်လံ, ကစၢ်ခရံာ်တူၢ်ဘၣ်လံ, ကစၢ်ခရံာ်မၤနၢၤတ့ၢ်ဝဲလံ. ပကွၢ်လၢလံာ်စီဆှံပူၤအသီပူၤန့ၣ် ပထံၣ်ဘၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ တၢ်မနုၤမးတၢ်ကမၣ်တအိၣ်ဘၣ်. ဟဲလီၤလၢပှၤဟီၣ်ခိၣ်ဖိအဂီၢ်လီၤ. ပှၤကူၣ်ထီၣ်ထိဒါဂီၤ, ပှၤမၤအၢမၤနးဂီၤ, ပှၤတရားစွဲဂီၤ, တုၤဒၣ်လဲာ်ဘၣ်ထီၣ်လၢသံဖျၢၣ်ထူၣ်စုညါလိၤန့ၣ် ကစၢ်ခရံာ် တကဒုကဒ့ၣ်တမၤဆၢတၢ်အၢတၢ်နီတမံၤဘၣ်. မ့မ့ၢ်တခီန့ၣ် အဝဲဃ့တၢ်လၢပှၤလၢအမၤတၢ်သ့ၣ်တဖၣ်အဂီၢ်, တဲဝဲဒၣ်, ပၢ်ဧၢ, ပျၢ်အတၢ်ကမၣ်တက့ၢ်. မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် ခီဖျိလၢအတသ့ၣ်ညါဘၣ်အဃိသတးန့ၣ် မၤဝဲလီၤ. ပထံၣ်ဘၣ်ကစၢ်ခရံာ်အတၢ်အိၣ်မူဒၣ်ဝဲ ကဲထီၣ်ဒိဂ့ၤတဲာ်ဘၣ်လၢပဝဲဒၣ် ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး, ကစၢ်ခရံာ်အနီၢ်ကစၢ်ဒၣ်ဝဲမၤနၢၤကွံာ်တၢ်အၢ တၢ်လ့ပစီသ့ၣ်တဖၣ်လၢ တၢ်ဂ့ၢ်အဃိသတးဒီး အဲၣ်ဒိးမၢဝဲဒၣ်လၢပဝဲသ့ၣ် အဖိအလံၤသ့ၣ်တဖၣ် ပကမၤနၢၤစ့ၢ်ကီးတၢ်အၢလၢတၢ်ဂ့ၢ်စ့ၢ်ကီးန့ၣ်လီၤ. ဒီးလၢ တၢ်ကမၤနၢၤကွံာ်တၢ်အၢလၢတၢ်ဂ့ၢ်အဂီၢ်န့ၣ် ကစၢ်ခရံာ်ဒ်ဖါတံၢ်မုၢ်ကလီၤ မၤထီၣ်ကျဲဒ်သိးပကပူၤဖျဲးလီၤ. ပကကွၢ်စ့ၢ်ကီးကျဲသၢဘိ, ကျဲသၢဘိလၢ ပကဟးဆှဲအီၤဒ်သိးပကမၤနၢၤကွံာ်ဝဲဒၣ် တၢ်လ့ပစီတၢ်အၢတၢ်သီန့ၣ်လီၤ. ကျဲတၢတဘိန့ၣ် မ့ၢ်ဝဲဒၣ် ဟးဆှဲတၢ်အီၣ်တၢ်အီ, ဟးဆှဲတၢ်အီၣ်တၢ်အီ. လံာ် 1 ကရံၣ်သူး အဆၢဒိၣ် 8 အဆၢဖိ 13, စီၤပီလူးအနီၢ်ကစၢ်ဒၣ်ဝဲတဲလီၤ. တၢ်အီၣ်လၢအမ့ၢ်ဒုးလီၤကမၣ်ပဒီပုၢ်ဝဲၢ်န့ၣ် လ့ၤတက့ၤတအီၣ်လၢၤဘၣ်. အဝဲန့ၣ် စီၤပီလူးအနီၢ်ကစၢ်ပာ်ဖျါထီၣ်ဝဲလီၤ. ဒီးဒုးပလီၢ်စ့ၢ်ကီးပဝဲဒၣ် ပတၢ်အိၣ်မူအပူၤ တၢ်အီၣ်တမီလၢကကဲထီၣ် တၢ်စူၢ်တၢ်ပျၢ်လၢပဂီၢ်မ့ၢ်ဂ့ၤ, တၢ်အီၣ်တမီလၢကကဲထီၣ်တၢ်လီၤဃံၤလၢပဂီၢ်မ့ၢ်ဂ့ၤ, တၢ်အီၣ်တမီလၢကဒုးကဲထီၣ်တၢ်လီၤကမၣ်လၢပဒီပုၢ်ဝဲၢ်အဂီၢ်မ့ၢ်ဂ့ၤန့ၣ် ပသုတအီၣ်အီၤတဂ့ၤ. မ့မ့ၢ်တခီန့ၣ် ပကဘၣ်ဟးဆှဲက့ၤဝဲဒၣ်အီၤန့ၣ်လီၤ. ပထံၣ်ဘၣ်လၢဟ့ၣ်ဒံးတၢ်သးအလီၢ် မိၢ်ဒိၣ်ပၢ်ဒိၣ်နီၢ်ယအူအနီၢ်ကစၢ်ဒၣ်ဝဲ ကစၢ်ယွၤဟ့ၣ်စိဟ့ၣ်ကမီၤလၢကဘၣ်ပၢၤကစၢ်ယွၤတၢ်ဘၣ်တ့, ကဘၣ်ပၢၤဒံၣ်ဧိၤညၣ်ဧိၤလီၤ. ကစၢ်ယွၤဟ့ၣ်ခွဲးဟ့ၣ်ယာ်အီၤလၢ နအီၣ်ဝဲဒၣ်သ့ၣ်သုဝၣ်တၢ်သူတၢ်သၣ်သ့လီၤ. ဘၣ်ဆၣ်န့ၣ် တၢ်သ့ၣ်ညါတၢ်ဂ့ၢ်ဒီးတၢ်အၢအသ့ၣ်တထံးန့ၣ် အီၣ်တဂ့ၤထိးအီၤတဂ့ၤ. မုၢ်တနံၤလၢနအီၤန့ၣ် နသံဒီးနကသံလီၤ. ဘၣ်ဆၣ်လၢတၢ်တဒိကနၣ်ဝဲဒၣ် ကစၢ်ယွၤအကလုၢ်အဃိသတး ဒိကနၣ်လၢမုၣ်ကီၤလံၢ်အဃိသတးဒီး အီၣ်ဘၣ်ဝဲဒီးကဲထီၣ်က့ၤတၢ်လီၤကမၣ်က့ၤလၢ ပဝဲသ့ၣ် အဖိအလံၤသ့ၣ်တဖၣ် ပမ့ၢ်တဲန့ၣ်တုၤလၢမုၢ်မဆါတနံၤပဝဲဒၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤ ပှၤသးစၢ်လွံၢ်ဂၤအတၢ်အိၣ်မူ အဝဲသ့ၣ်တအဲၣ်ဒိးမၤကဆှီအသးလၢစီၤပၤတၢ်အီၣ်တၢ်အီဘၣ်. မ့ၢ်ဝဲဒၣ်စီၤဒၤနံးယ့လး, စီၤၡၤဒြး, စီၤမ့ၡး, ဒီးစီၤအဘ့းဒၤနကိၤလီၤ. ပထံၣ်ဘၣ်ဖဲဒၤနံးယ့လးအဆၢဒိၣ် 1 ဖဲန့ၣ်စ့ၢ်ကီးန့ၣ်လီၤ. အဝဲသ့ၣ် ဖဲဘၤဘူၤလိၣ်အစီၤပၤ လဲၤမၤနၢၤဝဲဒၣ်အဝဲ ကဝီၤဃာ်ဒၣ်အံၣ်စရ့လးဒီးမၤနၢၤကွံာ် ယရူၤၡလ့ၣ်ဒီးမၤနၢၤကွံာ်ဝဲဒၣ်လီၤ. ပှၤဟဲက့ၤစိာ်ဝဲဒၣ်ပှၤယူဒၤဖိသ့ၣ်တဖၣ်လၢကီၢ်ဘၤဘူၤလိၣ်န့ၣ် အဝဲသ့ၣ်ဝဲန့ၣ်ပာ်ဝဲဒၣ်လီၤ. ပှၤဟဲက့ၤစိာ်အဝဲသ့ၣ်ဒီးပှၤသိၣ်လိအဝဲသ့ၣ်လၢ ပှၤက့စ့ၣ်ဖိအလံာ်အလဲၢ် ကဘၣ်ကွဲးဝဲဘၣ် ကဘၣ်ဖးဝဲဘၣ် ကဘၣ်ကတိၤဝဲဘၣ် ဒ်သိးကဆၢထၢၣ်ဝဲဒၣ်လၢစီၤပၤအနူၢ်ပူၤကသ့အဂီၢ်န့ၣ်လီၤ. စီၤပၤကလူၤအီၤလူၤအီဂီၢ် 3 နံၣ်အတီၢ်ပူၤ စီၤပၤကတဲာ်ကတီၤန့ၢ်အီၤတၢ်အီၣ်တၢ်အီလၢစီၤပၤတၢ်အီၣ်တၢ်အီဒၣ်ဝဲအဝံၣ်အဘဲ ပ့ထံသ့ၣ်တဖၣ်လီၤ. ဘၣ်ဆၣ်အဝဲသ့ၣ်လွံၢ်ဂၤန့ၣ် တအဲၣ်ဒိးမၤကဆှီအသးလၢစီၤပၤအတၢ်အီၣ်တၢ်အီဘၣ်. မ့မ့ၢ်တခီန့ၣ် ဃ့ထီၣ်ဝဲဒၣ်လၢ ပှၤဒ့ဒံၣ်ဖိအခိၣ်လၢ ပှၤကဟဲစိာ်န့ၢ်အီၤထံဒီးတၢ်ဒီတၢ်လၣ် လၢကအီၣ်ဝဲအဂီၢ်န့ၣ်လီၤ. ဘၣ်ဆၣ်ပှၤဒ့ဒံၣ်ဖိဂံၢ်လိာ်အီၤ, မ့ၢ်တအီၣ်ဘၣ်န့ၣ် တၢ်ကမၣ်န့ၣ် ကလီၤတီဒၣ်လၢယခိၣ်လီၤ. ဘၣ်ဆၣ်ဝဲတဲဒၣ် တလိၣ်ဘၣ်, မၤကွၢ်စ့ၢ်ကီးပှၤလီၤ. ဖဲန့ၣ်န့ၣ် မၤကွၢ်ဝဲန့ၣ် မၤကွၢ်ဝဲဒီးအဝဲသ့ၣ်အီၣ်ဝဲဒၣ်တၢ်ဒီတၢ်လၣ်ဒီးထံလီၤ. လၢခံကတၢၢ်ပှၤက့ၤထိၣ်သတြီၤက့ၤအဝဲသ့ၣ်လွံၢ်ဂၤဒီး ပှၤသးစၢ်လၢအဂၤအဂၤသ့ၣ်တဖၣ်န့ၣ် အဝဲသ့ၣ်န့ၣ် အဖံးအညၣ်ဘီၣ်ဝဲ အဖံးအညၣ်ဘျ့ဝဲ ဂ့ၤန့ၢ်ဒံးဝဲဒၣ်ပှၤသးစၢ်လၢအီၣ်ဝဲဒၣ်စီၤပၤအတၢ်အီၣ်တၢ်အီန့ၣ်လီၤ. အဝဲသ့ၣ်ခီဖျိလၢ တၢ်တအဲၣ်ဒိးမၤကဆှီဘၣ်အသးလၢစီၤပၤတၢ်အီၣ်တၢ်အီ ဒီး ပထံၣ်ဘၣ်လၢအကတၢၢ်န့ၣ် မ့ၢ်ပှၤသ့ၣ်တဖၣ်လၢမၤနၢၤကွံာ်တၢ်န့ၣ်လီၤ. ဒီးလံာ်စီဆှံလံာ်ဖံလံးပံးအဆၢဒိၣ် 3 အဆၢဖိ 19 စ့ၢ်ကီး, တၢ်အီၣ်တၢ်အီသ့ၣ်တဖၣ် ပမ့ၢ်တပာ်သူၣ်ပာ်သးဘၣ်န့ၣ် ခီဖျိလၢပခယူစဲးဒီး ပဟၢဖၢတဖၣ်အံၤဒီး ပဟၢဖျၢၣ်တဖၣ်အံၤန့ၣ် ကဲထီၣ်ဝဲဒၣ်ပကစၢ်ယွၤသ့ဝဲဒၣ်န့ၣ်လီၤ. လံာ်ဖံလံးပံးအဆၢဒိၣ် 3 အဆၢဖိ 19 ပတဖးလၢၤဘၣ်. အဝဲအံၤမ့ၢ်ဝဲဒၣ် တၢ်ဟးဆှဲးကွံာ်တၢ်အီၣ်တၢ်အီန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ ဖျါဖဲလံာ်မးသဲအဆၢဒိၣ် 4 အဆၢဖိ 1 တုၤလၢ 4 န့ၣ်, တချုးနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤဒီး တချုးဘၣ်ဒံးတၢ်လ့ပစီလၢမုၣ်ကီၤလံၢ်ဘၣ်ဒီး အဝဲဒၣ်ပာ်စီဆှံအသးနီၢ်နီၢ်ဒီး ဒုၣ်တၢ်အီၣ်တၢ်အီအနံၣ် 40 အနၤ 40 ဝံၤအလီၢ်ခံန့ၣ် ဒ်ပှၤကညီတဂၤအသိးန့ၣ် အဝဲဒၣ်သးဝံၣ်အသးန့ၣ်လီၤ. ဖဲန့ၣ်မုၣ်ကီၤလံၢ်ဟဲလၢအအိၣ်လီၤ. ဒ်သိးကလ့ပစီလီၤ. မုၣ်ကီၤလံၢ်တဲအီၤလၢ နမ့မ့ၢ်ယွၤအဖိခွါန့ၣ် စံးတၢ်ဒ်သိးလၢၢ်သ့ၣ်တဖၣ်အံၤန့ၣ် ကကဲထီၣ်လၢကိၣ်တက့ၢ်. ဘၣ်ဆၣ်ကစၢ်ခရံာ်စံးဆၢအီၤ, တၢ်ကွဲးအသးလၢ ပှၤကညီတမူထဲကိၣ်ဘၣ်, မ့မ့ၢ်ကယဲၢ်တၢ်ကတိၤလၢအထီၣ်ဖျဲးလၢယွၤအထးခိၣ်န့ၣ်လီၤ. ဖးစ့ၢ်ကီးဒၣ်ဖဲလံာ် 5 မိၤၡ့အဆၢဒိၣ် 8 အဆၢဖိ 3 ဖဲန့ၣ်န့ၣ်လီၤ. ကစၢ်ခရံာ်မ့ၢ်ဒုးကဲထီၣ်လၢၢ်သ့ၣ်တဖၣ်အံၤလၢကိၣ်ဒီးအီၣ်န့ၣ် တမ့ၢ်တၢ်ကီတၢ်ခဲလၢအဂီၢ်တၢ်နီတမံၤဘၣ်. မ့ၢ်မၤဝဲန့ၣ် ကဲထီၣ်ဝဲဒၣ်လၢဒိကနၣ်ဝဲဒၣ် မုၣ်ကီၤလံၢ်အကလုၢ်အဃိသတးဒီး ကဲထီၣ်ဝဲဒၣ်လၢ အဝဲတၢ်လ့ပစီမၤနၢၤအီၤလံနီၤ. ဘၣ်ဆၣ်န့ၣ် အဝဲန့ၣ် မၤနၢၤကွံာ်ဝဲဒၣ်မုၣ်ကီၤလံၢ်န့ၣ်လီၤ. ဒီးခံထံၣ်တထံၣ် ပကဟးဆှဲးစ့ၢ်ကီးဝဲဒၣ်နီၤ, ဟးဆှဲးတၢ်မံၤဟူသၣ်ဖျါကလီကလီ, တၢ်လီၢ်တၢ်လၤကလီကလီသ့ၣ်တဖၣ်န့ၣ်တက့ၢ်. အဝဲန့ၣ်ဒ်လံာ်ကလၤတံအဆၢဒိၣ် 5 အဆၢဖိ 26 တဲဝဲဒၣ်, မ်ပသူတဆၢပမံၤဟူသၣ်ဖျါကလီကလီ ဒီးမၤသးထီၣ်လိာ်ပသး, ဒီးသးကါလိာ်ပသးတဂ့ၤ. ဖျါစ့ၢ်ကီးဝဲဒၣ်လီၤ. လံာ်စီဆှံတဲဘၣ်ပှၤလၢ ပသုတဆၢပမံၤဟူသၣ်ဖျါ, နာမည်ကြီးထမင်းငတ် နီၤ ပယီၤတဲဒၣ်, သးလီလၢလၢမံၤဟူသၣ်ဖျါလီၤ. ဘၣ်ဆၣ် တၢ်မံၤဟူသၣ်ဖျါသ့ၣ်တဖၣ်န့ၣ် အဘျုးတအိၣ်ဘၣ် မ့ၢ်ဒၣ်တၢ်ကလီကလီန့ၣ်လီၤ. အဝဲန့ၣ်ပထံၣ်ဘၣ်စ့ၢ်ကီး လံာ်မးသဲအဆၢဒိၣ် 4 အဆၢဖိ 5 တုၤလၢ 7 လီၤ. မ့ၢ်က မုၣ်ကီၤလံၢ်န့ၣ် ကစၢ်ခရံာ်မၤနၢၤအီၤတဘျီလံ ဘၣ်ဃးလၢတၢ်အီၣ်တၢ်အီန့ၣ် အဝဲန့ၣ်အသးတမံဘၣ်. အဝဲဆှၢထီၣ်ဝဲဒၣ်ကစၢ်ခရံာ်ဆူ ဝ့ၢ်စီဆှံဒီးသကါဘၣ်ဆူတၢ်လုၢ်ဟံၣ်ဖီခိၣ်ဖးထီလီၤ. မုၣ်ကီၤလံၢ်ဆှၢထီၣ်ဝံၤ မုၣ်ကီၤလံၢ်တဲအီၤလၢ နမ့မ့ၢ်ယွၤအဖိခွါန့ၣ် တ့လီၤကွံာ်နသးလီၤ. အဂ့ၢ်ဒ်အံၤ, တၢ်ကွဲးအသးလၢ အဝဲကလဲၤကစိာ်နၤလၢအစုဒ်သိးနခီၣ်သူတဘၣ်ထံလၢလၢၢ်တဂ့ၤ. ကစၢ်ခရံာ်တဲအီၤလၢ ကစၢ်ခရံာ်တဲမုၣ်ကီၤလံၢ်လၢ တၢ်ကွဲးအသးလၢ ယွၤ, တၢ်ကွဲးအသးလၢ ယွၤနကစၢ်န့ၣ် နသုတလ့ပစီအီၤတဂ့ၤ. ကစၢ်ခရံာ်မ့ၢ်တ့ၢ်လီၤအသးလၢဟံၣ်ဖးထီပူၤန့ၣ် တလိၣ်မးပှၤဘၣ်လဲၤလူၤဖီၣ်လဲၤလူၤကိးနီတဂၤဘၣ်. အနီၢ်ကစၢ်ဒၣ်ဝဲန့ၣ် မးတလီၤတူာ်ဟီၣ်ခိၣ်လိၤဘၣ်နီၤ. ပထံၣ်ဘၣ်လၢအဝဲန့ၣ် အိၣ်ဒီးတၢ်စိတၢ်ကမီၤဒ်ယွၤတဂၤအသိး လၢလၢပှဲၤပှဲၤလီၤ. ဟးလၢထံဖီခိၣ်သ့, ဂီၤပာ်လိၤဒၣ်ဖၠါလၢဘၣ်ခီပာ်မဲာ်သ့သ့မးသ့ လၢပှဲၤဒီးတၢ်စိတၢ်ကမီၤလီၤ. မ့မ့ၢ်ပဝဲဒၣ်ဒုး ပှၤမ့ၢ်တဲလၢတ့ၢ်လီၤဟီ ပှၤကလဲၤဖီၣ်နၤဒုး ဘၣ်သ့ၣ်သ့ၣ်ပအဲၣ်ဒိး မံၤဒိၣ်သးဒိၣ်ယဲနီၤ ပကတ့လီၤဘၣ်ဖိပသး, ပမ့ၢ်တ့လီၤဝံၤဒီး ပမ့ၢ်တလဲၤဖီၣ်ဘၣ်ဒီး ပကလိာ်ဝဲဝံၤဖဲန့ၣ်လီၤ. နာမည်ကြီးကလီကလီဝံၤဖဲန့ၣ်လီၤ. ဒီးပထံၣ်ဘၣ်လၢ လံာ်စီဆှံအသီပူၤ ဝ့ၢ်အိၣ်ဝဲဒၣ်တဝ့ၢ်လၢအမံၤကူစၢ်ဖျး, ကူစၢ်ဖျးလၢဟီၣ်ခိၣ်ဒီတဘ့ၣ် တကူစၢ်ဖျးဒ်သိးအီၤဘၣ်. မ့ၢ်ဝဲဒၣ်ကရံၣ်သူးအဝ့ၢ်န့ၣ်လီၤ. ပှၤကရံၣ်သူးဖိသ့ၣ်တဖၣ်န့ၣ် အဝဲသ့ၣ်အမံၤကူစၢ်ဖျးဝဲဒၣ်ဘၣ်ဃးလၢ အတၢ်အဲၣ်ဝဲဒၣ်အနီၢ်ပၤမုၣ်, အတၢ်လုၢ်ထီၣ်ဝဲဒၣ်အကစၢ်မုၣ်လၢအမ့ၢ် Greek ကစၢ်မုၣ်လၢ ကလၤဝါကျိာ်ကိးဝဲဒၣ် Aphrodite နီၤ. အဝဲန့ၣ်ကစၢ်မုၣ်န့ၣ် ဘၣ်ဃးဝဲဒၣ်လၢတၢ်ကလံၤကလိာ်, ဘၣ်ဃးဝဲဒၣ်လၢ sexual တၢ်လုၢ်တၢ်မုာ်တၢ်ပၠီၣ်တခီပၤန့ၣ်လီၤ. လၢဝ့ၢ်ပူၤန့ၣ် မံၤဟူသၣ်ဖျါတုၤဒၣ်လဲာ်န့ၣ် ကရံၣ်သူးအဝ့ၢ်ဖဲန့ၣ်န့ၣ် ပှၤလၢက့ၤဟံးကဒါက့ၤအပၢ်အမါန့ၣ် အိၣ်ဝဲဒၣ်လၢဝ့ၢ်တဖျၢၣ်န့ၣ်အပူၤလီၤ. နပၢ်အမါစိၤဒီး နမိၢ်ဝဲန့ၣ်နီၤ, ပစံးတၢ်န့ၣ် နမိၢ်တအိၣ်လၢၤဘၣ်ဒီး နပၢ်ဟံးက့ၤအမါအသီတဂၤဒီး အဝဲန့ၣ်န့ၣ်မ့ၢ် တုၤဒၣ်လၢအပတီၢ်ဒ်န့ၣ်န့ၣ် အိၣ်ဝဲဒၣ်လၢဝ့ၢ်တဖျၢၣ်န့ၣ်အပူၤလီၤ. ဖျါဖ့လံာ် 1 ကရံၣ်သူး အဆၢဒိၣ် 5 အဆၢဖိ 1 ဖဲန့ၣ်လီၤ. ပတဖးလၢၤဘၣ်. အဝဲန့ၣ်န့ၣ် မ့ၢ်ဝဲဒၣ် ပတဲမးလၢ တၢ်မံၤဟူသၣ်ဖျါလၢအကလီကလီလၢကရံၣ်သူးအပူၤလၢ မ့ၢ်ဝဲဒၣ်တၢ်ကလုာ်ကလိာ်သ့ၣ်တဖၣ်န့ၣ်လီၤ. အဃိသတးဒီး ဒ်သိးပကမၤနၢၤကွံာ်တၢ်အၢတၢ်သီအဂီၢ်စ့ၢ်ကီးန့ၣ် ပကဘၣ်ဟးဆှဲးဝဲဒၣ်တၢ်ဝဲအံၤ တၢ်မံၤဟူသၣ်ဖျါ နာမည်ကြီးထမင်းငါး သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်သၢထံၣ်တထံၣ် ကျဲသၢဘိတဘိလၢပကဘၣ်ဟးဆှဲးအီၤန့ၣ် မ့ၢ်ဝဲဒၣ်ဟးဆှဲးကွံာ် တၢ်သူၣ်လီသးကွံာ်, အဝဲအံၤမ့ၢ်တၢ်လ့ပစီဖးဒိၣ်တမံၤ လၢအပာ်စ့ၢ်ကီးဝဲဒၣ်ကစၢ်ခရံာ်န့ၣ်လီၤ. ပမ့ၢ်ဘၣ်ကွၢ်ဖဲလံာ်မးသဲအဆၢဒိၣ် 4 အဆၢဖိ 7 တုၤလၢ 11, မ့ၢ်ကန့ၣ် ကစၢ်ခရံာ်န့ၣ်မၤနၢၤမုၣ်ကီၤလံၢ်ခံဘျီလံ. တဘျီတဘျီန့ၣ် အဝဲသးတမံဒံးဘၣ်, ဒီးအဝဲဒၣ်ဆှၢထီၣ်ကစၢ်ခရံာ်ဆူ ကစၢၢ်ဖးထီဖီခိၣ်, ကစၢၢ်ဖးထီဖီခိၣ်ဒီး ဒုးနဲၣ်ဝဲဒၣ်ကစၢ်ခရံာ်, အံၤနထံၣ်ဧါအံၤ ဟီၣ်ခိၣ်အဘီအမုၢ်သ့ၣ်တဖၣ်, ဟီၣ်ခိၣ်အလီၢ်အလၤသ့ၣ်တဖၣ်, အဝဲန့ၣ်န့ၣ် နမ့ၢ်တီၢ်လီၤကဘျံးကျိာ် နမ့ၢ်ဘါထီၣ်ယၤန့ၣ် ယကဟ့ၣ်လီၤနၤခဲလၢာ်လီၤ. ဖဲန့ၣ်န့ၣ် ကစၢ်ခရံာ်တဲအီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ ယွၤနကစၢ်န့ၣ် နကဘၣ်ဘူၣ်ထီၣ်ဘါထီၣ်ဒီး နကဘၣ်မၤထဲအဝဲဒၣ်အတၢ်တဂၤဧိၤန့ၣ်လီၤ. ပထံၣ်ဘၣ်လၢ မုၣ်ကီၤလံၢ်န့ၣ် ဖးထီၣ်ကွံာ်လီၤ. ကစၢ်ခရံာ်မၤနၢၤကွံာ်အီၤ သၢဘျီဝံၤဒီး အဝဲဖးထီၣ်ကွံာ်. နမ့ၢ်ဆိကမိၣ်ကွၢ်န့ၣ် ဟီၣ်ခိၣ်အလီၢ်အလၤ ဟီၣ်ခိၣ်အဘီအမုၢ်သ့ၣ်တဖၣ်လၢ ကစၢ်ခရံာ်ကန့ၢ်ဘၣ်အဂီၢ်န့ၣ် လိၣ်လၢကစၢ်ခရံာ်ကဘၣ်ဘါထီၣ်နၤဧါ, နဆိကမိၣ်ကွၢ်. အဝဲန့ၣ်န့ၣ် ဟီၣ်ခိၣ်အဘီအမုၢ်အလီၢ်အလၤမ့ၢ်ဂ့ၤ, မူခိၣ်အဘီအမုၢ်အလီၢ်အလၤမ့ၢ်ဂ့ၤ, မ့ၢ်ဒၣ်ကစၢ်ခရံာ်အတၢ်ခဲလၢာ်လီၤ. တလိၣ်လၢပကဘၣ်လ့ပစီ, တလိၣ်လၢလ့ပစီဝဲဒၣ်ကစၢ်ခရံာ်, ဒ်သိးကထူန့ၢ်လွဲန့ၢ်ကစၢ်ခရံာ်လၢတၢ်အါမံၤအါမျိုးတဂ့ၤ. မုၣ်ကီၤလံၢ်, အဝဲန့ၣ်မ့ၢ်ဒၣ်မုၣ်ကီၤလံၢ်အတၢ်ဖံးတၢ်မၤန့ၣ်လီၤ. ဒီးပထံၣ်ဘၣ်လီၤ. တၢ်လ့ပစီသၢထံၣ်အံၤမ့ၢ်တၢ်လ့ပစီလၢအဆူၣ်ဝဲ အဒိၣ်ဝဲလၢပဒိတကဲဘၣ် လၢအဘၣ်တ့ၢ်ဝဲဒၣ်ကစၢ်ခရံာ်ဒီးကစၢ်ခရံာ်မၤနၢၤတ့ၢ်ဝဲဒၣ်အီၤန့ၣ်လီၤ. ဒီးတဘျီဘျီပဝဲဒၣ်စ့ၢ်ကီး ပကမၤနၢၤကွံာ်တၢ်လ့ပစီအိၣ်ဝဲဒၣ်လီၤ. ဒ်ယတဲတ့ၢ်အသိးလီၤ. ပကမၤနၢၤကွံာ်တဘျီဘျီ, အဝဲကမၤနၢၤကွံာ်ပှၤတဘျီဘျီလီၤ. ဘၣ်ဆၣ်လံာ်ရိမ့ၤအဆၢဒိၣ် 13 အဆၢဖိ 14 တဲဒၣ်, မ့မ့ၢ်ကူထီၣ်သိထီၣ်ကစၢ်ခရံာ်န့ၣ်တက့ၢ်. ဒီးသုတကတဲာ်ကတီၤတၢ်ဘၣ်ဃးတၢ်ဖံးတၢ်ညၣ်အသးကွံတၢ်တဂ့ၤ, အသးကွံတၢ်တဂ့ၤ, ပာ်ဖျါထီၣ်ဝဲဒၣ် ဒ်သိးပကမၤနၢၤကွံာ်တၢ်သူၣ်လီသးကွံတၢ်အၢတၢ်သီခဲလၢာ်န့ၣ်လီၤ. ပကဘၣ်ကူထီၣ်သိထီၣ်ဝဲဒၣ်ကစၢ်ခရံာ်ထီဘိလီၤ. ပတဘၣ်ဘ့လီၤနီတဘျီဘၣ်. ပမ့ၢ်ဘ့လီၤကွံာ်ဒီး ပသ့ၣ်ညါလၢ အဝဲတၢ်လ့ပစီန့ၣ် ကမၤနၢၤကွံာ်ဘၣ်လီၤ. ပမ့ၢ်ကၤထီၣ်ဒီး ပသ့ၣ်ညါလၢ ကစၢ်ခရံာ်မူလၢပပူၤဒီး ပမၤနၢၤအီၤထီဘိန့ၣ်လီၤ. လံာ် Sunday School မ့ၢ်ကီး ယတဲတ့ၢ်အသိးလီၤ. ပှၤလၢအမၤဆၢက့ၤ တၢ်အၢလၢတၢ်ဂ့ၤန့ၣ် မ့ၢ်ဝဲဒၣ် စီၤယိၤသးအနီၢ်ကစၢ်ဒၣ်ဝဲပထံၣ်ဘၣ်လီၤ. လၢဆံးကၤတဘ့ၣ်အဃိ လၢအပၢ်အဲၣ်အီၤအဃိဒီး အပၢ်ဒုးကၤထီၣ်အီၤအဃိသတးဒီး အဝဲကၤထီၣ်ဝဲအဃိသတးဒီး ကဲထီၣ်က့ၤဝဲဒၣ် တၢ်သးဟ့လၢအဒီပုၢ်ဝဲၢ်အဃိသတးဒီး ဘၣ်တၢ်ဆါလီၤကွံာ်အီၤလၢအဒီပုၢ်ဝဲၢ် ဆူ ပတဲမးလၢ ကီၢ်အဲၤကူပတူးနီၤ, ဆူကီၢ်အဲၤကူပတူးဒီးအဝဲကဘၣ် ဒ်ကုၢ်တဂၤအသိးန့ၣ် ဘၣ်တၢ်ဆါလီၤကွံာ်ဝဲဒၣ်အီၤန့ၣ်လီၤ. တၢ်ဆါလီၤကွံာ်အီၤလီၢ်ခံဒီး ဘၣ်တၢ်စိစွဲကဒီးအီၤ လၢဟံၣ်ကစၢ်မုၣ်ကဒီး ဟံၣ်ကစၢ်မုၣ်ဟဲလ့ပစီအီၤတဘျီဘျီတဘျီဘျီ တဘျီဘျီ လ့ပစီတန့ၢ်ဘၣ်ဒီး ဟံၣ်ကစၢ်မုၣ်ကိးပသူထီၣ်ဒီး အဝဲစံးဝံၤဝဲန့ၣ် အဝဲစံးဝဲဒီး လၢခံကတၢၢ်န့ၣ် ဟံၣ်ကစၢ်မုၣ်စိစွဲအီၤလီၤ. အဝဲန့ၣ်ကမၤယၤဒ်အံၤဒ်အံၤဒ်အံၤလီၤ. တၢၣ်ထီၣ်ဝဲဒၣ်လၢအဝၤဒီး ပာ်ဖှိၣ်နုာ်အီၤလၢကိာ်ပူၤလီၤ. ဘၣ်ဆၣ်န့ၣ် စီၤယိၤသးတညံသးဘၣ်, စီၤယိၤသးတမၤစၢၤတၢ်အၢလၢတၢ်အၢနီတမံၤဘၣ်. လဲၤအိၣ်လၢကိာ်ပူၤဘၣ်ဆၣ်သနာ်က့န့ၣ် ပာ်ဒိၣ်ကစၢ်ယွၤ ဒီးကစၢ်ယွၤအိၣ်ဒီးအီၤလၢ အိၣ်တပူၤလၢ်လၢ်န့ၣ်လီၤ. ဒီးဖဲအဝဲဒၣ်အိၣ်လၢကိာ်ပူၤ ဒီးအဝဲမၤဂ့ၤဘၣ်စ့ၢ်ကီး ပှၤကညီလၢဖးန့ၢ်ဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အတၢ်မံမီၢ်, ဒီးလၢခံန့ၣ် အဝဲဖးန့ၢ်ဝဲဒၣ်ဖၤရိၤအတၢ်မံမီၢ်ဒီး ပထံၣ်ဘၣ်လၢခံကတၢၢ်န့ၣ် အဝဲဒၣ်န့ၣ်ဘၣ် ကစၢ်ယွၤဆီတလဲကွံာ်အတၢ်အိၣ်မူပတီၢ်ဒီး ကစၢ်ယွၤသူထီၣ်က့ၤအတၢ်အိၣ်မူပတီၢ် ကဲထီၣ်ဘၣ်ကီၢ်အဲၤကူပတူးအခိၣ်ခံဂၤတဂၤလၢဖၤရိၤအဖီလာ်န့ၣ်လီၤ. အဝဲအံၤမ့ၢ်စီၤယိၤသးအတၢ်အိၣ်မူဒၣ်ဝဲ ခီဖျိလၢ မၤစၢၤက့ၤဝဲဒၣ် တၢ်အၢလၢတၢ်ဂ့ၤဒီးအတၢ်အိၣ်မူအပတီၢ်န့ၣ် ထီထီၣ်ဝဲဒၣ်လီၤ. ဒီးပှၤခံတဂၤတဂၤပထံၣ်ဘၣ် မုၢ်ဂီၤကပနဲၣ်ရွဲၣ်တဲလံ စီၤဒၤဝံး, စီၤဒၤဝံးအနီၢ်ကစၢ်ဒၣ်ဝဲလီၤ. စးထီၣ်ဖဲ ပှၤအံၣ်စရ့လးဖိဘၣ်ကွၢ်ဆၢၣ်မဲာ်ဒီးပှၤဖလံးစတံဖိ အသုးမုၢ်ဖးဒိၣ်တဖုလၢအမ့ၢ်ဝဲဒၣ်စီၤကၤလံယၤန့ၣ် ပှၤအံၣ်စရ့လးဖိပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလီၤ. ဘၣ်ဆၣ်န့ၣ် ကစၢ်ယွၤ အုၣ်က့ၤခီၣ်က့ၤဝဲဒၣ် ပှၤအံၣ်စရ့လးဖိလၢ စီၤဒၤဝံးအနီၢ်ကစၢ်ဒၣ်ဝဲ ပာ်ဂံၢ်ပာ်ဘါဝဲဒၣ်ကစၢ်ယွၤဒီး မၤနၢၤကွံာ်ဝဲဒၣ်စီၤကၤလံယၤဖဲန့ၣ်လီၤ. ဒီးပမ့ၢ်ကွၢ်လၢ လံာ်တၢၡမူၤအလးအပူၤပထံၣ်ဘၣ်လီၤ. ဖဲစီၤဒၤဝံးမၤနၢၤကွံာ်ဝဲဒၣ် စီၤကၤလံယၤဝံၤအလီၢ်ခံန့ၣ် စီၤပၤစီၤစီလူးလဲၤသံကွၢ် နၤနကဲမတဂၤအဖိလဲၣ်. ယမ့ၢ်ဒၣ်ပှၤဘ့းလ့ဃ့ၣ် စီၤယံၤၡဲအဖိခွါန့ၣ်လီၤ. အဝဲတဲဝဲဒၣ်ဝံၤန့ၣ် စီၤပၤစီၤစီလူးတီထီၣ်လၢ ပှၤသုးဖိအခိၣ်ဒၣ်ရဲလီၤ. တီထီၣ်ဒၣ်ရဲဝံၤန့ၣ် ဖဲအဝဲသ့ၣ်မၤနၢၤတၢ်ဟဲက့ၤဒီး ပိာ်မုၣ်ပိာ်မၢၤသ့ၣ်တဖၣ်အိၣ်ခိးလီၤသုးဖိအခိၣ်လီၤ. အိၣ်ခိးသဂၢၢ်န့ၣ် အါဂဲၤကလံၤဒ့တၢ်ပီၢ်တၢ်အူတၢ်ဒီး စံးဝဲဒၣ်လီၤ. စီၤစီလူးန့ၣ် မၤသံပှၤအကထိနီၤ, မ့မ့ၢ်စီၤဒၤဝံးန့ၣ် မၤသံပှၤအကလးလီၤ. တဲဝဲဒ်န့ၣ်အဃိသတးန့ၣ် ပှၤစီၤစီလူးန့ၣ် နၢ်ဟူတၢ်ကတိၤတဖျၢၣ်န့ၣ် အသး တၢ်အၢဟဲနုာ်လၢအသးပူၤလီၤ. မ့မ့ၢ်လၢစီၤဒၤ မ့မ့ၢ်ယၤန့ၣ် တဲလၢအကထိလီၤ. မ့မ့ၢ်စီၤဒၤဝံးန့ၣ် တဲလၢအကလးညါအဃိသတးန့ၣ် အသးတမုာ်ဘၣ်နီၤ. အဝဲန့ၣ် ဃုထီသး စီၤဒၤဝံးဒီး ဃုမၤသံစီၤဒၤဝံးလီၤ. စီၤဒၤဝံးဒီးဘၣ်ထွါထီၣ်ဝံၤလၢအဝဲလီၢ်လီၤ. ပတဲလၢအပူၤလီၤနီၤ, စီၤဒၤဝံးထွါထီၣ်အဝဲလူၤဝဲလီၤ. ဃုသ့ၣ်ညါဝဲအိၣ်ဖဲလဲၣ်ဖဲလဲၣ် နၢ်ဟူန့ၣ် လဲၤလီၤပျၢ်လီၤအပျဲၢ်အဘီၣ်လီၤ. လၢခံကတၢၢ်န့ၣ် စီၤဒၤဝံးဘၣ်လဲၤဃ့ၢ်လၢ တၢ်အိၣ်ပူၤ, လၢတၢ်အိၣ်ပူၤဖဲန့ၣ်န့ၣ် အဝဲန့ၣ်လဲၤနုာ်ဝဲလီၤ. စီၤပၤစီၤစီလူးလဲၤဒီး ဘိးဘၢသးလၢယၤလူန့ၣ် ဒ်သိးမၤန့ၢ်ဝဲဒၣ်စီၤဒၤဝံးအဂီၢ်န့ၣ်လီၤ. ဘၣ်ဆၣ်န့ၣ် စီၤဒၤဝံးအပှၤလဲၤထံၣ်ဝဲစီၤစီလူး ဘိးဘၢအသးလၢယၤလူအဃိသတးန့ၣ် တဲဘၣ်စီၤဒၤဝံးနီၤ, မုၢ်တနံၤအံၤ နဘၣ်သ့ၣ်ညါလၢကစၢ်ယွၤဟ့ၣ်လီၤကွံာ် နဒုၣ်နဒါလၢနစုပူၤလံနီၤ. ဒုးနဲၣ်အီၤလၢ စီၤစီလူးမံဝဲ တဲဝဲဒၣ်အီၤလၢ နဘၣ်မၤသံကွံာ်ယဲအံၤယဲအံၤမး တဲဝဲဒၣ်. ဘၣ်ဆၣ်န့ၣ် စီၤဒၤဝံးန့ၣ် တအဲၣ်ဒိးမၤစၢၤက့ၤဝဲဒၣ် တၢ်အၢလၢတၢ်အၢန့ၣ်ဘၣ်. မ့မ့ၢ်တခီန့ၣ် အဝဲမၤစၢၤက့ၤဝဲဒၣ် တၢ်ဂ့ၢ် တၢ်အၢလၢတၢ်ဂ့ၢ်န့ၣ်လီၤ. အဝဲဒၣ်လဲၤကူတဲာ်ဝဲဒၣ်အစ့ခီၣ်ထံးဒီး ပတဲမးလၢလၢခံန့ၣ် စီၤစီလူးဟးထီၣ်ကွံာ်လၢတၢ်ချၢန့ၣ် စီၤဒၤဝံးစ့ၢ်ကီးန့ၣ် ဟးထီၣ်ဝဲဒၣ်လီၤ. စီၤဒၤဝံးဟးထီၣ်ဒီးကိးပသူဒီး ကစၢ်စီၤပၤဧၢ, တထံၣ်န့ၣ် စီၤစီလူးကွၢ်ကဒါက့ၤဒီး ဝံၤဒၣ်စီၤဒၤဝံးလီၤ. ဒီး ဖဲန့ၣ်ဆၢကတီၢ်န့ၣ် စီၤဒၤဝံးတဲပျးကဒါက့ၤအီၤ တၢ်လၢအကဲထီၣ်သးသ့ၣ်တဖၣ်နီၤ, အဝဲန့ၣ်နဃုယၤ နကနၣ်ပှၤကလုာ်လၢ ပှၤတဲလၢယထီဒါနၤန့ၣ်တမ့ၢ်ဘၣ်နီၤ, နဟဲကနၣ်ပှၤကလုာ်ဒီးနဃုမၤသံယၤလီၤ. ဘၣ်ဆၣ်န့ၣ် ယသ့ၣ်ညါလၢယွၤဟ့ၣ်လီၤကွံာ် နၤလၢယစုပူၤဘၣ်ဆၣ်န့ၣ် ယသ့ၣ်ညါလၢနမ့ၢ်ယွၤအဒိဖှူအသး, ယွၤအပှၤဒိဖှူသးတဂၤအဃိသတးန့ၣ် ယတအဲၣ်ဒိးပာ်ထီၣ်ယစုလၢနလိၤဘၣ်, ယတအဲၣ်ဒိးမၤ ပတဲမးလၢပှၤမၢယမၤသံနၤဘၣ်ဆၣ်န့ၣ် ယတအဲၣ်ဒိးမၤသံနၤဘၣ်, ယသးလီဒံးနၤလီၤ. အဃိသတးန့ၣ် ဖဲန့ၣ်န့ၣ် စီၤစီလူးနၢ်ဟူဝဲဒၣ် စီၤဒၤဝံးအကလုၢ်တဘျီဃီန့ၣ် အမဲာ်ထံလီၤလီၤ. နမ့ၢ်ဆိကမိၣ်ကွၢ် ပှၤတဂၤလၢနလူၤမၤဃုသံအီၤလဲၤလိာ် လၢခံကတၢၢ်အဝဲ တၢ်တပာ်သူၣ်ပာ်သးလၢ အဝဲကြၢးမၤသံနၤ တမၤသံဂ့ၤနၤဘၣ်ဆၣ်န့ၣ် အဝဲသးလီဂ့ၤနၤန့ၣ် အဃိသတးန့ၣ် ကဲထီၣ်က့ၤဝဲဒၣ် တၢ်လီၤကမၢကမၣ်ဖးဒိၣ်တမံၤ, ဒီးစီၤဒၤဝံးအတၢ်အိၣ်မူစ့ၢ်ကီးန့ၣ် ကဲထီၣ်စ့ၢ်ကီးဒၣ်တၢ်လီၤကွၢ်လိဖးဒိၣ်တမံၤလၢ တၢ်မၤစၢၤက့ၤဝဲဒၣ် တၢ်အၢလၢတၢ်ဂ့ၤန့ၣ်လီၤ. ဖဲလံာ်တၢၡမူၤအ့လးအဆၢဒိၣ် 24 အဆၢဖိ 13 န့ၣ် တဲဝဲဒၣ် စီၤဒၤဝံးတဲဝဲဒၣ်စီၤစီလူးဒ်လဲၣ်, ဒ်ပမိၢ်ပပၢ်အတၢ်ကတိၤစံးတၢ်အသိးန့ၣ် တၢ်အၢဟဲထီၣ်လၢပှၤအၢဖိလီၤ. မ့မ့ၢ်ယစုတအိၣ်ဘၣ်လၢနလိၣ်ဘၣ်. တၢ်လၢတၢ်အၢဟဲထီၣ်လၢပှၤသးပူၤန့ၣ်မ့ၢ်ဒၣ် ပှၤအၢဖိသ့ၣ်တဖၣ်န့ၣ်လီၤ. မ့မ့ၢ်ပှၤဂ့ၢ်ဖိသ့ၣ်တဖၣ်န့ၣ် ပှၤလၢပျံၤကစၢ်ယွၤသ့ၣ်တဖၣ်န့ၣ် တၢ်အၢမ့ၢ်ဘၣ်အီၤသနာ်က့န့ၣ် အသးပူၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်န့ၣ်လီၤ. ဒီးတၢ်ကတိၤလၢခံကတၢၢ် ယအဲၣ်ဒိးတဲဘၣ်ဃးကဒီးကျဲအပိာ်ခံဘိ လၢပကဟးဆှဲးသကိးအီၤန့ၣ်လီၤ. ဒ်လံာ်ကလၤတံအဆၢဒိၣ် 5 26 ပဖးထီၣ်ဝံၤလံ မ်ပသုတဆၢပမံၤဟူသၣ်ဖျါကလီကလီ ဒီးမၤသးထီၣ်လိာ်ပသး ဒီးသးကါလိာ်ပသးတဂ့ၤ. ပတဲမကၢၢ်ဝံၤလံ, တၢ်မံၤဟူသၣ်ဖျါကလီကလီန့ၣ် ပကဘၣ်ဟးဆှဲးဒ်လဲၣ်န့ၣ် ပတဲဝံၤလံ. ခဲန့ၣ်ပကတဲကဒီးလၢ ဟးဆှဲးကွံာ်တၢ်မၤသးထီၣ်လိာ်ပသး, ဒီးခံထံၣ်တထံၣ်န့ၣ် တၢ်သးကါလိာ်ပသး, တၢ်မၤသးထီၣ်လိာ်ပသး ပမ့ၢ်ကွၢ်န့ၣ် ပှၤကညီတဂၤတုၤမ့ၢ် လံာ်စီဆှံဘၣ်ဖျါဝဲဒၣ် ပှၤကညီတဂၤတုၤမ့ၢ်အမ့ၢ်သးထီၣ်တၢ်ဘၣ်ဒိန့ၣ် ပှၤဖဲအဲၣ်ဒိးမၤတၢ်န့ၣ် မၤခဲလၢာ်, ပှၤဖဲအဲၣ်ဒိးတဲတၢ်န့ၣ် တဲခဲလၢာ်လီၤ. တမၤဘၣ်ကစၢ်ယွၤတၢ်ဘၣ်သးလၢၤဘၣ်. ဒ်လံာ်ယၤကိာ်အဆၢဒိၣ် 1 အဆၢဖိ 20 န့ၣ် တဲဝဲဒၣ်လီၤ. ပှၤကညီတဂၤတုၤမ့ၢ်သးထီၣ်တၢ်ဒီး တမၤဘၣ်ကစၢ်ယွၤတၢ်ဘၣ်သးဘၣ်. ဒီးတဘၣ်တဲလၢ ပဝဲပှၤသးပှၢ်ပှၤနီၢ်ဒိၣ်တဖၣ်တဂၤဒီးတဂၤမၤသးထီၣ်ဘၣ်. ပှၤဖိသၣ်ဒၣ်ဝဲစ့ၢ်ကီး လံာ်စီဆှံတဲဝဲဒၣ်လၢတဘၣ်မၤသးထီၣ်အီၤတဂ့ၤ. လံာ်အ့းဖ့းစူးအဆၢဒိၣ် 9 အဆၢဖိ 4 တဲဝဲဒၣ် တဘၣ်မၤသးထီၣ်ဖိသၣ်အသးတဂ့ၤ. ပှၤဃုသ့ၣ်ညါဝဲဒၣ်သးသမူအဂ့ၢ်သ့ၣ်တဖၣ်န့ၣ် တဲဝဲဒၣ် ပှၤဖိသၣ်တဂၤန့ၣ် နမ့ၢ်မၤသးထီၣ်ခဲအံၤ ခဲအံၤ ခဲအံၤ ခဲအံၤန့ၣ် တုၤမ့ၢ်အဝဲဒိၣ်ထီၣ်န့ၣ် အဝဲကဲဝဲဒၣ်ပှၤအၢဒူၣ်ထူၣ်ခိၣ်ပှဲၤတဂၤသ့ဝဲဒၣ်န့ၣ်လီၤ. အဝဲန့ၣ်န့ၣ် ပာ်ဖျါစ့ၢ်ကီးဝဲဒၣ်လၢ ပဝဲဒၣ်တဂၤတဂၤမ့ၢ်ဂ့ၤ ပတဘၣ်မၤသးထီၣ်လိာ်သးဘၣ်. ဒီးပှၤဖိသၣ်စ့ၢ်ကီးန့ၣ် ပတဘၣ်မၤသးထီၣ်အီၤခဲအံၤခဲအံၤန့ၣ်ဘၣ်. ဒီးလံာ်စီဆှံပာ်ဖျါစ့ၢ်ကီးဝဲဒၣ် တုၤမ့ၢ်ပသးထီၣ်တၢ်လံဒီး ပတဘၣ်မၤလီၤမုၢ်က့ၤပမုၢ်တဂ့ၤ. ဒ်လံာ်အ့းဖ့းစူးအဆၢဒိၣ် 4 အဆၢဖိ 26, 27 တဲဝဲဒၣ်, သုတၢ်သးဒိၣ်န့ၣ် သုတဒုးလီၤမုၢ်မုၢ်တဂ့ၤ, ဟ့ၣ်မုၣ်ကီၢ်လံၢ်အခွဲးတဂ့ၤ. ပထံၣ်ဘၣ်လီၤ လံာ်စီဆှံပူၤ ပှၤလၢအသးထီၣ်တၢ်ဒုးလီၤမုၢ်က့ၤမုၢ်န့ၣ် မ့ၢ်ဒၣ်စီၤကၤယံၤအနီၢ်ကစၢ်ဒၣ်ဝဲလီၤ. အဝဲသးထီၣ်ဘၣ်အပူၤဒီး အဝဲမၤသံဘၣ်ဝံၤအပူၤဖဲန့ၣ် အဝဲဒုးလီၤနုာ်ကွံာ်ဝဲဒၣ်မုၢ်န့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢ ပတၢ်သးထီၣ်န့ၣ် ပကဘၣ်ပလီၢ်ပသး, ဘၣ်ကွၢ်သူၣ်ကွၢ်သး, ပသုတမၤတၢ်ချ့သဒံချ့သဒါတဂ့ၤ. ဒီးခံထံၣ်တထံၣ်န့ၣ် ဟးဆှဲးကွံာ်တၢ်သးကါလိာ်ပသး, ဟးဆှဲးကွံာ်တၢ်သူၣ်က့ၣ်သးကါလိာ်ပသး, တၢ်သးကါန့ၣ် တမ့ၢ်လၢ jealous ဒီး jealous ပတီၢ်န့ၣ် ယိယိဖိလီၤ. နတၢ်အိၣ်ယ jealous နၤ, နတၢ်အိၣ်ယဲယ jealous နၤ, ဘၣ်ဆၣ်န့ၣ် တၢ်သးကါလၢကလၤဝါကျိာ်န့ၣ် တဲဝဲဒၣ် envy ယဲနီၤ, ENVING, envy ယဲနီၤ, တၢ်တဖျၢၣ်န့ၣ် အခီပညီန့ၣ် ဒိၣ်မး တၢ်သးကါလိာ်သးလီၤ. ပထံၣ်ဘၣ်ဖဲ လံာ်လွံၢ်မိၤၡ့အဆၢဒိၣ် 16 အဆၢဖိ 1 တုၤလၢ 50 န့ၣ် ပမ့ၢ်ဖးန့ၣ် ပထံၣ်ဘၣ် စီၤကိရး, စီၤဒၤသၣ်, စီၤအဘံရၣ် အတၢ်ကဲခိၣ်ကဲနၢ်အဃိသတးန့ၣ် ပှၤကညီအဂၤ 250 န့ၣ် ပူထီၣ်ဝဲဒၣ် စီၤမိၤၡ့ဒီး စီၤအၤဟရိၣ် အတၢ်ကဲခိၣ်ကဲနၢ်, ဒ်စီၤအၤဟရိၣ်ဒ်အမ့ၢ်ပှၤလုၢ်တၢ်အဒိၣ်အသိး, စီၤမိၤၡ့ဒ်အမ့ၢ်တၢ်ကဲခိၣ်ကဲနၢ်လၢကဘၣ်ဆှၢပှၤအံၣ်စရ့လးဖိအသိးန့ၣ် အဝဲဒၣ်န့ၣ် ပှၤဂီၢ်မုၢ်ထီဒါအီၤန့ၣ်လီၤ. ဘၣ်မနုၤလၢပှၤဂီၢ်မုၢ်ထီဒါအီၤလဲၣ်, ပှၤဂီၢ်မုၢ်သ့ၣ်တဖၣ်န့ၣ် လဲၤထိၣ်, ပတဲမးလၢ လဲၤထိၣ်သတြီၤလိာ်အသးဒီးစီၤမိၤၡ့သ့ၣ်တဖၣ်တဲဝဲဒၣ် ပတၢ်ကဲခိၣ်ကဲနၢ်န့ၣ် ဒ်သိးသူလီၤ. ပတၢ်ကဲခိၣ်ကဲနၢ်န့ၣ် အိၣ်ဒီးအရူၢ်အသဲကကနနကအံၤလီၤ. ပတူၢ်သိထဲသိလီၤနီၤ. အခီပညီန့ၣ် သးက့ၣ်ဝဲဒၣ်, ပတဲမးလၢ သူၣ်က့ၣ်သးကါဝဲဒၣ် စီၤမိၤၡ့ဒီးစီၤအၤဟရိၣ်အဃိသတးဒီး လၢခံကတၢၢ်န့ၣ် ကစၢ်ယွၤန့ၣ် သ့ၣ်ညီၣ်သံကွံာ်ဝဲဒၣ်အဝဲသ့ၣ်တဖၣ်န့ၣ်လီၤ. လံာ်စီဆှံတဆၢအံၤ ယလဲၤလၢ Venice, Texas န့ၣ်, Venice တမ့ၢ် Central Texas န့ၣ် ယမၤလိန့ၢ်ဘၣ်တၢ် ဖဲပလဲၤတုၤတဘျီဃီန့ၣ် ပဒိးန့ၢ်ဘၣ်တၢ်ဆၢကတီၢ်တသီလၢပကရ့လိာ်မုာ်လိာ်သးဒီး အဝဲသ့ၣ် သူၣ်ဘီၣ်သးစၢ်လီၤ. ဘၣ်ဆၣ်န့ၣ် တမ့ၢ်ထဲသူၣ်ဘီၣ်သးစၢ်ဘၣ်, ပှၤလၢအချုးသ့ၣ်တဖၣ်န့ၣ် ဟဲလီၤ, မိၢ်မ့ၢ်ဂ့ၤ ပၢ်မ့ၢ်ဂ့ၤ သရၣ်သမါမ့ၢ်ဂ့ၤ ဟဲ, တနီၤနီၤသရၣ်သမါမးန့ၣ် နတသ့ၣ်ညါဘၣ် နဆိကမိၣ်ဒၣ် ပှၤယိယိဖိလီၤ. အဝဲသ့ၣ်ဟဲလၢပှၤသးစၢ်အကျါ ဒီးပှၤပမၤတၢ်တမံၤမံၤန့ၣ် အဝဲသ့ၣ်ကနၣ်ဝဲ, အဝဲသ့ၣ်မၤနီၣ်, ကနၣ်ဝဲဒီးမၤနီၣ်ဝဲအိၣ်ဝဲ, အဝဲ ဖိသၣ်ဒီး ပကဘၣ်ဟးဆှဲလိာ်သကိးပသးလၢ တၢ်သူၣ်က့ၣ်သးကါလိာ်ပသးလၢ တၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢတၢ်ချၢမ့ၢ်ဂ့ၤ, မ့မ့ၢ်တခီန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ပတၢ်ဖံးသကိးမၤသကိးအပူၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤ အကလုၢ်ကထါဒီးပဝဲဒၣ်ကိးဂၤဒဲးတက့ၢ်.